နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤကွၢ်တၢ်ကစီၣ်သ့ၣ်တဖၣ်တဘျီကဒီးနီၤ. တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢ KIC နီၤ ကညီအတၢ်ကစီၣ်တခါနီၤ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤ အခိၣ်တီန့ၣ် ကွဲးဝဲဒၣ်ဒ်အံၤ, ပယီၤသုးကျိၤနုာ်လီၤအဃိ ကြုၢ်တုလီၢ်ကဝီၤကမျၢၢ်ဘၣ်ဃ့ၢ်ထီၣ်လၢမုၢ်နၤခီ အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီနီၤ ဒီးတၢ်ကစီၣ်န့ၣ်ကွဲးလီၤဝဲဒၣ် မုၢ်နံၤမုၢ်သီခီန့ၣ်ဒီး လါမးရှး 17 သီ 2023 နံၣ် KIC ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဒီးပမ့ၢ်ဘၣ်ကွၢ်လၢတၢ်ကစီၣ်အခိၣ်တီန့ၣ်ဒုး တဲဝဲဒၣ်ခီဖျိလၢပယီၤသုးကျိၤသ့ၣ်တဖၣ်န့ၣ် နုာ်လီၤဝဲဒၣ်အဃိန့ၣ် နုာ်လီၤဝဲဒၣ်လၢသဝီကြုၢ်တု အလီၢ်ကဝီၤ တဲဝဲဒၣ်အဃိန့ၣ်ဒီး ပှၤကမျၢၢ်သ့ၣ်တဖၣ်န့ၣ် ဘၣ်စံၣ်ထီၣ်ဝဲဒၣ်လၢမုၢ်နၤခီန့ၣ်လီၤ. တၢ်လၢပယီၤသုးဒီးတၢ်ပမ့ၢ်တဲလိၤလိၤ သကဲးပဝးတဂ့ၤဘၣ်အဃိန့ၣ်ဒီး အလဲၤဖဲလဲၣ်ဒီးပှၤပျံၤအီၤ လဲၤဖဲလဲၣ်ဒီးပှၤပျံၤအီၤလီၤ. ဟဲလၢကညီကျါဒီးကညီပျံၤအီၤ လဲၤလၢကဆ့ကျါဒီးကဆ့ပျံၤအီၤ လဲၤလၢတလၢၤကျါဒီးတလၢၤပျံၤအီၤလီၤ. တၢ်ပှၤသ့ၣ်တဖၣ်န့ၣ် တဟဲလၢတယါဝံၤဘၣ် ဟဲလၢကပဲာ်သံဒီၣ်ဃီၤကမၤအၢမၤသီတၢ်တီတီမျိုးလီၤ. အဃိသတးဒီးန့ၣ်ဒီး ပှၤသ့ၣ်ညါအဂ့ၢ်ကျိၤ ပှၤမ့ၢ်ထံၣ်ဒီးပှၤပျံၤဒီးပှၤစံၣ်လီၤ. အဃိသတးတၢ်တခါအံၤတၢ်ကီလီၤ. အထးခိၣ်ဒုးစံးဝဲဒၣ်လၢကသူၣ်ထီၣ်တၢ်မုာ်တၢ်ခုၣ် ကသူၣ်ထီၣ်တၢ်ထဲသိးတုၤသိးကျိာ်ပျုၤဝဲသ့ဧါ. နနုာ်လီၤသဝီပူၤ နဟးခးသံ နဟးမၤပျံၤမၤဖုးတၢ်ယါန့ၣ်န့ၣ် နသူၣ်ထီၣ်တၢ်မုာ်တၢ်ခုၣ်တန့ၢ်နီတခီဘၣ်. နမ့ၢ်ကသူၣ်ထီၣ်တၢ်မုာ်တၢ်ခုၣ် နဟဲနုာ်လီၤသဝီပူၤန့ၣ် နတဘၣ်မၤသီၣ် နတဘၣ်မၤသဲဘၣ်. နတဘၣ်ကဲထီၣ်တၢ်ပျံၤတၢ်ဖုးလၢပှၤသဝီဖိသ့ၣ်တဖၣ်အဂီၢ်ဘၣ်. နကဘၣ်ဟဲနုာ်လီၤဒ်သိးဒီးတယါဝံၤ နုာ်လီၤလၢတၢ်အဲၣ်တၢ်ကွံ အန့ၣ်ဘၣ်န့ၣ်ဒီး ယဆိကမိၣ်သးလၢတၢ်မုာ်တၢ်ခုၣ်န့ၣ်ဒီး ကစးထီၣ်ကဲထီၣ်က့ၤဝဲတဘျီတက့ၢ် တဘျီတက့ၢ်. အမၤဝဲဒၣ်တသ့ဘၣ် တၢ်ညီညီဒ်အံၤန့ၣ် ပယီၤမၤဝဲဒၣ်တသ့ဘၣ်. တၢ်ကစီၣ်ခိၣ်တီဖီလာ်တဲဝဲဒၣ် ဖဲလါမးရှး 15 သီဟါခီအဆၢကတီၢ် လၢကညီကီၢ်စဲၣ်အပူၤ ခီဖျိပယီၤသုးကျိၤနုာ်လီၤလၢကြုၢ်တု ဝ့ၢ်ခိၣ်ဝ့ၢ်ဃၢၤဒူသဝီတဖၣ်အပူၤအဃိ လီၢ်ကဝီၤသဝီဖိဘၣ်ဃ့ၢ်ထီၣ်လၢတၢ်သတူၢ်ကလာ်ပူၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒ်သိးဒီးယတဲန့ၣ်လီၤ. အဝဲဟဲနုာ်လီၤဝဲဒၣ်န့ၣ် လၢတယါတဝံၤဘၣ် အဃိသတးန့ၣ် ပှၤပျံၤအီၤပှၤစံၣ်လီၤ. ဟဲနုာ်လီၤလၢဟါခီန့ၣ် နၤတၢ်ယၤတၢ်လီၤ. ဘၣ်လၢမုၢ်ဟါလီၤ ဘၣ်လၢတၢ်ခံးလီၤ ယီၢ်ယၤပှၤစံၣ်လီၤ. ဘၣ်ယၤယစံၣ်က့ၤ တၢ်နဟဲနုာ်လီၤနမၤနသကဲးပဝးတကျိၤဒီးနီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, သဝီဖိလၢတအဲၣ်ဒိးပာ်ဖျါအမံၤတဂၤစံးဝဲလၢ ကြုၢ်တုပယီၤသုးကျိၤတဖၣ်လၢမုၢ်နၤခီ မုၢ်နၤခီန့ၣ် ဟဲဖၠးတၢ်လၢကီၢ်ဝါလဲၢ်သဝီ, သဝီတဖျၢၣ်န့ၣ် ကိးဝဲဒၣ်လၢနွါဆးကိ အသဝီ, ဝံၤဘျီန့ၣ်ဒီး တၢ်သွၣ်ခိၣ်ကပၤန့ၣ်မ့ၢ်နီၤ, တၢ်ခံးမုၢ်နၤခီအဃိ မ့ၢ်အကလဲၤလၢ နိၣ်တပၤ နီၣ်တပၤ ဝံသးစူၤ, တၢ်တခါကွဲးဒၣ်လၢပယီၤကျိာ်နီၤ, ယဃ့ကညးအဝဲဒၣ်ဒ့ခွါ စီၤအဲၣ်မၢမၤန့ၢ်ကယၤလၢပှၤကညီကျိာ်နီၤ, မ့ၢ်အကလဲၤလၢနီၣ်တမၤ သဝီတပၤန့ၣ်ဧါ, မ့ၢ်ကလဲၤလၢ မံၣ်ကလိၤ မံၣ်ကလိၤ သဝီတကပၤန့ၣ်ခီဧါ ဒုးတသ့ၣ်ညါဘၣ်. အဃိ ပှၤဟးစံၣ်အိၣ်လၢမုၢ်နၤခီ လၢာ်ဝဲန့ၣ် ပအိၣ်ခိးကွၢ်တၢ် တၢ်အိၣ်သးအဖၢမုၢ်လီၤ. တၢ်ခးလီၤသးဒုးတအိၣ်ဒံးဘၣ်. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်ဖဲလါမးရှး 16 သီအနံၤန့ၣ်လီၤ. တၢ်ဂ့ၢ်တၢ်ကျိၤအံၤန့ၣ် ကဲထီၣ်ဝဲဒၣ်သးလၢ 15 သီ လၢဟါခီလီၤ အဆၢကတီၢ်ခါလံ. ဘၣ်ဆၣ်နာ်က့န့ၣ်ဒီး ပှၤသဝီဖိလၢတအဲၣ်ဒိးပာ်ဖျါမံၤတဂၤန့ၣ် ပာ်ဖျါဒုးသ့ၣ်ညါဝဲ KIC ကညီအတၢ်ကစီၣ်န့ၣ် ဖဲ 16 သီဖဲမဟါတနံၤန့ၣ်လီၤ. တယာ်ဝဲဒၣ်တဘၣ်ဘၣ် မ့ၢ်အတၢ်ကလဲၤ လၢဖဲလဲၣ်တပၤလဲၣ် ဖဲလဲၣ်တပၤလဲၣ် ဒီးဖဲန့ၣ်အဝဲပာ်ဖျါဝဲဒၣ်လၢတၢ်ခးလီၤသးဒုးတအိၣ်ဘၣ်. အခီပညီယဆိကမိၣ်သးလီၢ်ကဝီၤဖဲန့ၣ်ဒုး သူလ့ၤအပှၤဒုးကဘၣ်အိၣ်ဒီးခီယဆိကမိၣ် ဘၣ်ဆၣ်နာ်က့တဲဝဲဒၣ်တၢ်ခးလီၤသးတအိၣ်ဘၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ် ဖဲအပူၤကွံာ်လါမးရှး 8 သီအနံၤ သုးခိးကီၢ်ဆၢ BGF သိလ့ၣ်တခိၣ် ဒီးပယီၤသုးစဲးကဲး အခိၣ် 10 နုာ်လီၤဝဲလၢကြုၢ်တုဝ့ၢ်ပူၤဝံၤ ခးတပျုာ်တပျီၤကျိ ဒီးခးလီၤစ့ၢ်ကီး ကျိဖးဒိၣ်လၢကြုၢ်တုဝ့ၢ်ခိၣ်ဝ့ၢ်ဃၢၤသဝီတဖၣ်အပူၤအဂ့ၢ်န့ၣ် ကြုၢ်တု ကမျၢၢ်လၢ ဝံသးစူၤ ကမျၢၢ် လၢအဂၤစ့ၢ်ကီးစံးဝဲန့ၣ်လီၤ. ဖဲ 8 သီ တဲဝဲဒၣ်လါမးရှး 8 သီ, ဖဲန့ၣ်န့ၣ်ဒီး BGF အကါန့ၣ်တခိၣ်နီၤ ဝံၤဘျီပယီၤနီၤ အစဲးကၢးန့ၣ် အခိၣ် 10 နီၤ ဟဲနုာ်လီၤဝဲဒၣ်လၢကရုတုဝ့ၢ်ပူၤ, ဝံၤဘျီန့ၣ်ဒီး ခးတပျုာ်ခးတပျီၤဝဲဒၣ်အကျိၤနီၤ ပှၤလဲၤဟီနၢ်လံလီၤ ပှၤတဲဝဲဒၣ်နီၤ ဒိၣ်စိဒိၣ်ကမီၤ ပှ့ၤမူခိၣ်ပှ့ၤဟီၣ်ခိၣ်နီၤ ဟဲနုာ်လီၤခးဝဲဒၣ်ကျိလၢဝ့ၢ်ပူၤန့ၣ် ထူးထါ ထူးထါကလးထံၣ်ဃီန့ၣ်နီၤ, ဝံၤဘျီန့ၣ်ဒီး ကျိဖးဒိၣ် ခးလီၤစ့ၢ်ကီးကျိဖးဒိၣ် တဲဝဲဒၣ် အဟ့ၣ် တၢ်န့ၣ်တမ့ၢ်ထဲကျိဖိမုၣ်နီၤ ခးလီၤဝဲဒၣ်လၢဝ့ၢ်ခိၣ်ဝ့ၢ်ဃၢၤန့ၣ် ဒွးဘၣ်န့ၣ်နီၤ အဝဲန့ၣ်သဝီဖိလၢအဂၤသ့ၣ်တဖၣ်ပာ်ဖျါထီၣ်စ့ၢ်ကီးဝဲဒၣ် တဲဝဲဘၣ်ဃးဒီး ပယီၤဒီး BGF သ့ၣ်တဖၣ်မၤထီၣ်အသးဒ်န့ၣ်အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ် တဲကဒီးဝဲဒၣ်ဒ်အံၤ အဝဲသ့ၣ်ဟးဆှၣ်တၢ်ဝံၤ ခးနါစိၤကျိမ့ၢ်နီၤ လၢဝ့ၢ်ချၢတကပၤန့ၣ်နာ်က့ ကျိဖးဒိၣ်ကလုၢ်သီၣ်ညါ အဝဲသ့ၣ်မ့ၢ်ဟးဆှၣ်တၢ်န့ၣ်နီၤ ဆိၣ်တၢ်ထုတၢ် ပှၤ တၢ်နၢ်လံနီၤ မၤတဘၣ်ဘၣ် မၤတဘၣ်ဘၣ်နီၤ တၢ်လၢပှၤကညီမ့ၢ်အါတက့ၢ်အသကဲးပဝးကန့ၣ်လီၤ. တဘျီဘျီကီၢ်သူလ့ၤကျါနာ်က့ဒီး မၤသးကန့ၣ်အိၣ်နီၤ လိၣ်တဲပယီၤဘၣ် ဘျီဘျီန့ၣ်အမၤသးကန့ၣ်အိၣ်နီၤ ဆိၣ်တၢ်ကဲမးပှၤတရၢအံၤနီၤ ဆိၣ်တၢ်ထုတၢ် တဲဝဲဒၣ်မ့ၢ်ဝံၤကိးပသူနီၤ တဲဝဲဒၣ်လၢတပျံၤ လၢကသံဘၣ် တဲဝဲအဃိ ပဟးထီၣ်လၢတၢ်ချၢ တဲဝဲဒ်န့ၣ်မ့ၢ်နီၤ ခးပီၣ်ထီၣ်ကျိ ဟးဆှၣ်တၢ်လၢကဝီၤဒ့ပူၤ အဂ့ၢ်န့ၣ် ကရုတုလီၢ်ကဝီၤကမျၢၢ်တဂၤဃီန့ၣ် စံးဝဲန့ၣ်လီၤ. ပှၤကနၣ်ဒၣ်ဝဲ နမ့ၢ်ထံၣ်နကွၢ်လီၤနံၤတမံၤက့ၤ ဘၣ်ဆၣ်နာ်က့အလီၤပျံၤလၢအခးကျိတခါန့ၣ် မ့မ့ၢ်ထဲဟးဆိၣ်တၢ်ခါန့ၣ် နကွၢ်ဒီးအလီၤနံၤဒၣ်ဃီ တၢ်မၤတဘၣ်ဘၣ်တၢ်ပှၤအါဂၤအါမံၤ ပှၤသုးဖိအဂၤအါန့ၣ် တၢ်ထးခိၣ်အါဘ့ၣ်နီၤ န control တန့ၢ်ဘၣ် ကအိၣ်ဝဲဒၣ်ဒီးအထးခိၣ်ဂ့ၤတနီၤ ကအိၣ်ဝဲဒၣ်ထးခိၣ်ကျီတနီၤ အဃိသတးန့ၣ်ဒီး မၤတဘၣ်ဘၣ်တၢ်တခါအံၤနီၤ တဲဝဲဒၣ်ဟးဆှၣ်တၢ်ခါန့ၣ်ဒီး အခးကျိလၢအဆိၣ်တၢ်ထုတၢ်ကဒီးနီၤ တဲဝဲဒၣ်တပျံၤတၢ်သံဘၣ် တဲဝဲဒၣ် ဒီးကန့ၣ်လီၤ မၤတဘၣ်ဘၣ်နီၤ ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဒ်အံၤ ပယီၤသုးခီၣ်ချ့သုးရ့ၣ် ခမရ 545 546 လၢအိၣ်ကရုတုဝ့ၢ်ပူၤတဖၣ် ခီဖျိအဝဲသ့ၣ်ခးလီၤကျိဖးဒိၣ်ဆူ ကရုတုဝ့ၢ်ခိၣ်ဝ့ၢ်ဃၢၤ ကါနံၤညီၣ် ယ့ၣ်သၣ် ကီၢ်ဘ့ ကီၢ်ပီၣ်ဒီးကီၢ်ကၤသဝီပူၤအဃိ လီၢ်ကဝီၤကမျၢၢ်တနီၤ မံလၢဟံၣ်တဘူၣ်လၢၤဘၣ် ဟးစံၣ်မံလၢတၢ်လီၢ်အဂၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အနၤ တၢ်နခးလီၤကျိဒ်မတၤတဂၤမံလၢဒၢးကဘူၣ်လဲၣ် ယၤနာ်က့ယစံၣ်က့ၤလီၤ ယဲဒၣ် တၢ်ဝဲန့ၣ်တၢ်လီၤတဲာ်ဘၣ်နၤနသံ မ့ၢ်တသံဘၣ်ဘၣ်ဒိလီၤ အဃိသတးန့ၣ် ပှၤတဘၣ်သးသံ ပှၤတဘၣ်သးဘၣ်ဒိဘၣ် တၢ်လၢပှၤသးသမူန့ၣ် ပှၤအဲၣ်ဝဲဒၣ်ကိးဂၤဒဲးလီၤ တမ့ၢ်ထဲပှၤကူဖိပှၤကညီဖိအဲၣ်သးသမူဘၣ် ကျီဖိပနၢ်ဖိထွံၣ်ဖိတီၤဖိမဲာ်တဲးလဲးဖိဆီဖိထိၣ်ဒ့ဖိသ့ၣ်တဖၣ်န့ၣ် အဲၣ်အသးသမူစ့ၢ်ကီးလီၤ. တၢ်မ့ၢ်သီၣ်ထူၤ တၢ်မ့ၢ်သီၣ်ထးကလၤကနၣ်ဝဲတၢ်မိၣ်မ့ၢ်တလိၤဘၣ်စံၣ်က့ၤလီၤ ပှၤသ့ၣ်တဖၣ်န့ၣ် ဆိကမိၣ်ကလီၤ ပှၤတခိးဒီးလီၤ ပှၤပျိနီတဂၤဘၣ် လီၤဆီဒၣ်တၢ်ဆွံန့ၣ် အစံၣ်ယံၤကတၢၢ် စံၣ်တမီၤ စံၣ်ဒီး အဝဲဒၣ်အူၣ်ယူၤနီၢ်ဆိဒံးနီၤ ကဲဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ် စးထီၣ်ဖဲအပူၤကွံာ်လါယနူၤအါရံၤ 19 သီအခါ လၢကရုတုဝ့ၢ်ပူၤ တၢ်ဒုးကဲထီၣ်ဝဲလၢပယီၤသုးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤဝံၤအလီၢ်ခံန့ၣ် ပယီၤသုးက့ၤခးလီၤကဒါကျိဖးဒိၣ်ဆူဝ့ၢ်ခိၣ်ဝ့ၢ်ဃၢၤ ဒီးဒွဲၣ်အူအီၣ်ကမျၢၢ်အဟံၣ်အဃီအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲန့ၣ်လီၤ. အသကဲးပဝးဒ်သိးလိာ်သးခဲလၢာ်လီၤနီၤ တၢ်လၢပယီၤတဒူၣ်ညါအံၤနီၤ ဘၣ်ဒီးလၢကီၢ်ပယီၤဒီတဘ့ၣ်အပူၤန့ၣ်လီၤ. ယဆိကမိၣ်သးပှၤသ့ၣ်တဖၣ်အသကဲးအၢပဝးသီဒ်သိးသိးလီၤ ဟးဒွဲၣ်ပှၤဒၢးနီၤ ဟးမၤဟးဂူာ်ဟးဂီၤတၢ် အဝဲန့ၣ်မ့ၢ်ဝဲဒၣ်အသကဲးပဝးလၢနဘှီအီၤတန့ၢ်လၢၤဘၣ်ဒီးတဘၣ်သးဘှီလီၤအသးစ့ၢ်ကီးဘၣ်န့ၣ်လီၤ. အဃိသတးန့ၣ်ဒီးတၢ်ကီလီၤ လၢ 19 သီလါယနူၤအါရံၤလံတဲဝဲဒၣ် အဃိသတးဒီးန့ၣ်ဒီး အသကဲးအၢပဝးသီန့ၣ် မၤဝဲဒၣ်ကတၢၢ်ကတၢၢ်တသ့ဘၣ်. အဃိသတးဒီးန့ၣ်ဒီး ယဆိကမိၣ်သးမၤတဘၣ်ဘၣ် ဘၣ်တူၢ်ကစုဆိပာ်စၢၤကကအံၤလီၤ. ပဆၢမုၢ်လၢ်လၢမုၢ်တနံၤဒီး ပသိၣ်ဒူသ့ၣ်တဖၣ် အဖုမ့ၢ်အါဘၣ်ဆၣ်သနာ်က့ဒီး ယဆိကမိၣ်သးမုၢ်တနံၤဒီး ကကဲထီၣ်က့ၤတၢ်တမံၤဃီမ့ၢ်နီၤ. တၢ်ဃူတၢ်ဖိးမ့ၢ်အိၣ်ထီၣ်န့ၣ်ဒီး ယဆိကမိၣ်သးလၢ ပကမၤနၢၤက့ၤဒၣ်တၢ်တၢ်လီၤ. တၢ်မ့ၢ်တၢ်ဃီန့ၣ်ဒီး ခဲခါအံၤဒီး ဘၣ်လၢ ပလီၤမုၢ်လီၤဖး ပလီၤမုၢ်ပြံပြါဒံး ကဒဲကဒဲဒီးပုာ်လီၤသးအိၣ်ဒံး တၢ်တခါတၢ်ကွၢ်စးမၤတဘၣ်ဘၣ်နီၤ. မ့ၢ်တဲဒီးထးခိၣ်ဘှံးက့ၤ သးဒီးဘၣ်ဒိက့ၤ ကဲ လၢအကတၢၢ်န့ၣ် ကွဲးက့ၤဝဲဒၣ်ဒ်အံၤ, တလါအံၤ လါမးစးအတီၢ်ပူၤ ခီဖျိပယီၤသုးနီၣ်ဂံၢ်အဂၤ 255 နုာ်လီၤဆှၣ်တၢ်လၢကြုၢ်တုဝ့ၢ်ကလံၤထံးသဝီပူၤ ဆူကီးတရံးတီၤကၠၤအ့ မုၢ်ဒိၣ် ကၠၤအ့ စ့ၣ်ကၠံ ကျဲတကပၤန့ၣ်အဃိ လီၢ်ကဝီၤကမျၢၢ်ဘၣ်ဃ့ၢ်မှံဟးဖျိး အနီၣ်ဂံၢ်အိၣ်အဂၤ 5000 ဃၣ်ဃၣ်လံအဂ့ၢ်န့ၣ် ပှၤမၤစၢၤပှၤဃ့ၢ်မှံဟးဖျိးတဖၣ်စံးဝဲန့ၣ်လီၤ. အဝဲအံၤဒုးမ့ၢ်လီၤ ပယီၤသုးလဲၤတၢ်အလီၢ်န့ၣ် တၢ်မုၣ်ကီၤလံၢ်တၢ်အၢတၢ်သီ လဲၤတၢ်အလီၢ်န့ၣ်ဒုးပှၤပျံၤအီၤလီၤ. တၢ်တမ့ၢ်လၢလဲၤမၤဂ့ၤလဲၤမၤဝါတၢ်ဘၣ်, လဲၤဒီးမၤသံဒီးမၤအၢမၤသီဒီးမၤဟးဂူာ်ဟးဂီၤတၢ်အဃိသတးဒီးန့ၣ် တဲဝဲဒၣ်လီၢ်ကဝီၤလၢအိၣ်ဖဲန့ၣ်သ့ၣ်တဖၣ်အဂၤ 5000 ဃၣ်ဃၣ်လံ ဘၣ်စံၣ်မှံဟးဖျိးဝဲဒၣ် ခီဖျိလၢဒုၣ်ဒါအတၢ်မၤသ့ၣ်တဖၣ်အဃိန့ၣ်လီၤ. အဝဲအံၤမ့ၢ်ဝဲဒၣ် KIC ကညီအတၢ်ကစီၣ် ကွဲးလီၤဝဲဒၣ်ဖဲတၢ်တနၤ တနံၤညါအံၤ ဒီးယဟဲဒုးသ့ၣ်ညါကဒါက့ၤတမူတကိးသ့ၣ်တဖၣ် လၢတၢ်တနၤညါအံၤန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤလီၤ. တၢ်ဘျုး.